ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ် မ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢကဘၣ်သုအဒိၣ်အါန့ၣ်လီၤ. ဒီးယဘၣ်သးတဲကဒီးဝဲဒၣ် ပှၤကညီအထါလၢအဘၣ်ဃးဒီး ထါပူၤထါဖီအသီတဘျီန့ၣ်လီၤ. တၢ်လၢအပူၤကွံာ်န့ၣ် ယဟဲတဲဝဲဒၣ်တၢဒီးတုၤ အဆၢ 10 န့ၣ်ဝံၤလံ. ဒီးခဲကနံၣ်န့ၣ် ယကတဲကဒီး 11 ဒီးဆူမဲာ်ညါန့ၣ်လီၤ. ဒီးပကနၣ်လိာ်ကွဲမုာ်မုာ်ဒီးပကနၣ်မုာ်တမုာ်ဒီးတဘၣ်နီတမံၤဧါ. မ့ၢ်ဒၣ်ပှၤကညီ မိၢ်ပၢ်ဖံဖုလၢပျၢၤ ဒီးပှၤကညီအလုၢ်အလၢ်ထူသနူ ဘၣ်ဃးဒီးလုၢ်ဖိထါဖိ အဝဲန့ၣ် ယဟဲတဲဒီးဒုးနၢ်ဟူ ပှၤကလုာ်လၢအါဒံအါဂၤလၢ လီၢ်ကီက့ၤထါ ဒီးအဲၣ်ဒိးနၢ်ဟူက့ၤထါသ့ၣ်တဖၣ် ဘၣ်သ့ၣ်သ့ၣ်ကိးအဃိသတးဒီး လၢတၢ်န့ၣ်အဃိသတးဒီး ယဟဲဒီး ဟ့ၣ်ခီဟ့ၣ်နီၤလိာ်က့ၤပသးန့ၣ်လီၤ. ဒီးယတတဲအါအါလၢၤဘၣ်နီၤ, ပကလဲၤလၢထါလီၤ ပကနၣ်စၢ်ကွၢ် မ့ၢ်အမုာ်ဧါတမုာ်ဧါ ယသ့ၣ်ညါဘၣ်နီၤ. အဃိသတးန့ၣ် ထါပူၤထါဖီ 11 တဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ပူၤထိၣ်လွံၢ်ဘုထိၣ်လွံၢ်ဘု, ဖီထိၣ်လွံၢ်ဘုထိၣ်လွံၢ်ဘု, ပှ့ၤသယုၢ်ပူၤကျီၢ်လၢခုၣ်, ပှ့ၤသယုၢ်ညိကျီၢ်လၢခုၣ်, ပှ့ၤပှ့ၤစီၤလီၤစီၤအစု, ကျးလၢစီၤဟံးလီၤတဲာ်ဖုနီၤ. အဃိသတးန့ၣ် အဝဲထါအခီပညီန့ၣ် ပကနၢ်ဟူဒီး ပှၤဒံအါဂၤနၢ်ပၢၢ်ဝဲလီၤ. မ့ၢ်စ့ၢ်ကီး အခီပညီလၢအမုာ်စ့ၢ်ကီးဝဲဒၣ်န့ၣ်လီၤ. ဒီး ထါပူၤထါဖီ 12 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ပူၤထိၣ်လွံၢ်ယိာ်ထိၣ်လွံၢ်ယိာ်, ဖီထိၣ်လွံၢ်ယိာ်ထိၣ်လွံၢ်ယိာ်, ပူၤထိၣ်လွံၢ်လၢဖိဒံရိၣ်, ပူၤထိၣ်လွံၢ်လၢဖိသၣ်ရိၣ်, မၤဒံးကီၢ်ကမုာ်လီၤစိၤနီၤ. ဒီးထါပူၤထါဖီ 13 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ပူၤလုာ်ခူၣ်ဧၢ, လုာ်ခူၣ်ဧၢ, ဖီလုာ်ခူၣ်ဧၢ, လုာ်ခူၣ်ဧၢ, ရံးဆူဘျီၣ်ဆူဒၢးအစၢၤ, ရံးဆူဒၢးဆူဘျီၣ်အစၢၤ, ရံးလၤကီဆူမိၢ်အဒၢး, ကဲလၢမိၢ်ဝဲမိၢ်အီၣ်မၢနီၤ. ဒီးထါလၢအခီပညီဒုး ပနၢ်ပၢၢ်လီၤ. နာ်က့ယတတဲအါအါဘၣ်, ယတဲတဘၣ်စ့ၢ်ကီးဘၣ်အဃိသတးန့ၣ် အိၣ်ဒၣ်ယကဟဲဖးဒီးဒုးနၢ်ဟူယမူသကိးတဆၢဝံၤတဆၢ, တဆၢဝံၤတဆၢဒီး ပကနၣ်သကိးဒ်န့ၣ်လီၤ. ဝံၤဒီး ပကလဲၤကဒီးလၢ 14 ဆၢတဆၢန့ၣ်လီၤ. ဒီး 14 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ပူၤလုာ်ခူၣ်သူလုာ်ခူၣ်သူ, ဖီလုာ်ခူၣ်သူလုာ်ခူၣ်သူ, ရံးဆူဘျီၣ်ဆူဒၢးအဆူၣ်, ရံးဆူဒၢးဆူဘျီၣ်အဆူၣ်, ကလံၤအူဖျိးလုာ်ခူၣ်သူ, ယပျ့ၤတထူးဖီတထူးနီၤ. ထါန့ၣ် ခီပညီမုာ်စ့ၢ်ကီးလီၤ. ပမ့ၢ်နၢ်ပၢၢ်ဒုး တဆၢဒီးတဆၢန့ၣ် တၢ်လီၤဆီအိၣ်တစဲးတစဲးနီၤ. မိၢ်ပၢ်လၢနၢ်ပၢၢ်ထါသ့ၣ်တဖၣ်ဒီး ကနၣ်ဝဲမုာ်စ့ၢ်ကီးလီၤနီၤ. ဒီး 15 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. အဝဲစံးဝဲဒၣ်လၢ ယပူၤဘံၣ်ဘ့စၢ်စၢ်ဧၢ, ယဖီဘံၣ်ဘ့စၢ်စၢ်ဧၢ, ဘုလုာ်ဒိးဖျါလၢကျဲစၢၤ, ယထၢ်ဒိးဖျါလၢကျဲစၢၤ, မ့ၢ်လၢယဘူးန့ၣ်ဒီးဆၢ, တကူဘုၣ်သိးယၤဘၣ်လၢနီၤ. ဒီးအဝဲန့ၣ် အခီပညီမုာ်စ့ၢ်ကီးဝဲဒၣ်လီၤ. အဃိသတးန့ၣ် ပှၤလၢအမၤတၢ်သ့ဒ်သိးဘုလုာ်ယၤထၢ်မ့ၢ်သ့န့ၣ် ပမ့ၢ်န့ၢ်ဘၣ်အီၤန့ၣ် ဘၣ်သ့ၣ်သ့ၣ်လၢ ခီဖျိလၢထါတၢ်ကူတၢ်ကၤသ့အဂီၢ်ဒီး ဒ်သိးပှၤကညီကူကၤသ့န့ၣ် အဲၣ်ဒိးစံးဝဲအခီပညီဒၣ်လၢ ယတကူဘုၣ်သိးယၤဘၣ်လၢၤဘၣ်န့ၣ်လီၤ. အဃိသတးန့ၣ် မုာ်စ့ၢ်ကီး ခီပညီမုာ်စ့ၢ်ကီးလီၤ. ဒီး 16 ဆၢဆၢ ပကလဲၤစးဝဲလၢ 16 ဆၢတဆၢဒီး အဝဲစံးဝဲဒၣ်ဒ်လဲၣ်. 16 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. ထါပူၤထါဖီန့ၣ်လီၤ. အဝဲစံးဝဲဒၣ်လၢ ပူၤလၢယပူၤနီၢ်လၢပျၢၤ, ဖီလၢယဖီနီၢ်လၢပျၢၤ, လၢအအီၣ်တ့န့ၢ်ယဃၢၤ, လၢယအီၣ်တ့န့ၢ်အဃၢၤ, တ့တုၤအကူတုၤအလၢာ်, ခံဂၤတလီၤပှၢ်ဘၣ်လၢ တၢ်ဖျၢၣ်ဒုးဘူးထီၣ်ဘူးထီၣ်နီၤ, ခီဖျိလၢ ပကတဲလၢ အဝဲ ဒီးတၢ်အဲၣ်တီလံနီၤ, အဃိသတးန့ၣ် အဝဲ မၤနံၣ်လိာ်အသးယၤခီယၤခီဒီးတုၤမ့ၢ်တၢ်ဆၢကတီၢ်ဘၣ်လၢဃီန့ၣ် အဝဲခံဂၤန့ၣ် တလီၤပှၢ်လၢၤဘၣ်န့ၣ်လီၤ. အဲၣ်လိာ်က့ၤအသးန့ၣ်လီၤနီၤ. ထါန့ၣ် အခီပညီမုာ်စ့ၢ်ကီးဝဲဒၣ်နီၤ. ဒီးကွၢ်စၢ်ကွၢ်လၢ 17 ဆၢတဆၢန့ၣ် အဝဲစံးဝဲဒၣ်ဒ်လဲၣ်နီၤ. အဝဲစံးဝဲဒၣ်ဒ်အံၤန့ၣ်လီၤနီၤ. ယပူၤလၢယမဲာ်ဘၣ်အီၤ, ယဖီလၢယမဲာ်ဘၣ်အီၤ နီၤ, မ့ၢ်လၢမုၢ်ပူၤယကလဲၣ်, မ့ၢ်လၢလါပူၤယကလဲၣ်, ဒ့ၣ်မ့ၢ်တိ ကကးမ့ၢ်စွဲနီၤ, မ့ၢ်ထီၣ်ဆူမူယထီၣ်ထွဲနီၤ. အီလါ မုာ်က့ၤလီၤနီၤ. မ့ၢ်လဲၤတပူၤပူၤနာ်က့န့ၣ် အဝဲကလူၤထွဲလိာ်အသးစ့ၢ်ကီးလီၤနီၤ. ထါအခီပညီန့ၣ် အဲၣ်ဒိးစံးဝဲဒၣ်န့ၣ်လီၤ. နာ်က့ဒုး ယတတဲအလၢပှဲၤယတဲတဘၣ်ဘၣ်. ယနၢ်ပၢၢ်ဒၣ် တဖုတဒ့ ခီဒ့ခီကးလီၤနီၤ. တၢ်န့ၣ်အဃိသတး ယဟဲတဲဒီးဒုးနၢ်ဟူ ယမိၢ်ပၢ်လၢ ထါသ့ၣ်တဖၣ်အံၤ ဒ်သိးသုတလီၤမၢ်တဂ့ၤအဂီၢ်ဒီး လၢခံတစိၤဒီးကအိၣ်ဖျါထီၣ်က့ၤန့ၣ်လီၤနီၤ. ဒီးပကလဲၤစးလၢ 18 ဆၢတဆၢနီၤ. 18 ဆၢတဆၢန့ၣ် အဝဲစံးဝဲဒၣ်ဒ်လီၤ. ပူညၣ်ဖၢဘျ့ညၣ်ဖၢဘျ့, ဖီညၣ်ဖၢဘျ့ညၣ်ဖၢဘျ့, ထီၣ်ဖီလၢထံမိၢ်ကွၢ်ဂ့ၤ, ထီၣ်ဖီလၢစဲမိၢ်ကွၢ်ဂ့ၤ, ကဝဲၤမ့ၢ်လီၤဘၣ်မိၢ်သွ့, မိၢ်သူၣ်ဂီၤက့ၤသံဂီၤက့ၤနီၤ, မိၢ်သူၣ်ဂီၤက့ၤသံဂီၤက့ၤနီၤ. အခီပညီဒုးသ့ၣ်ညါဘၣ် နာ်က့ဒုးအိၣ်လၢ ကွဲးယါဒီး ဘၣ်ဟဲဖးဒုးနၢ်ဟူမူသကိးကကါအံၤလီၤနီၤ. အဃိသတးန့ၣ် ခီပညီတယုၢ်ဒီးဒုးကမုာ်လီၤနီၤ. ဒီး 19 ဆၢတဆၢမးနီၤ, 19 ဆၢတဆၢန့ၣ် ကစံးဝဲဒၣ်ဒ်လဲၣ်. ကဲ, 19 ဆၢတဆၢန့ၣ် အဝဲစံးဝဲဒၣ်ဒ်လီၤ. ပူၤလၢယပူၤအလီၢ်လံ, ဖီလၢယဖီအလီၢ်လံ, သံးလၢယခွံအိၣ်ဃုာ်ဒံး, ဖီလၢယဆီးအိၣ်ဃုာ်ဒံး, ခိၣ်မ့ၢ်ဝ့ၢ်ဖးဆူထံခံ, သုတဖျ့ဖးယၤအနွံနီၤ. တဲဒ်လဲၣ်ဒ်လဲၣ်ဂ့ၤနာ်က့န့ၣ်နီၤ, မ့ၢ်ပခိၣ်မ့ၢ်လဲၤဆူထံခံ ပမ့ၢ်လီၤဖးဘၣ်ဆၣ်သနာ်က့န့ၣ်, မ့မ့ၢ်လၢယၤအနွံနီၤ, မ်ပသုတဖျ့ဖး ပသုတဖျ့ဖးယၤအနွံတဂ့ၤနီၤ. မ့မ့ၢ်တခီန့ၣ် အကဲကအိၣ်ဒံး အသိးလၢပကွံာ်လၢညါဒ်သိးပကတဲယၤလဲၣ် လၢပအိၣ်ဒီးတၢ်အဲၣ်တၢ်ကွံလီၤနီၤ. ခိၣ်မ့ၢ်လဲၤလၢထံခံထံထၣ်ဂ့ၤဘၣ်ဆၣ်သနာ်က့န့ၣ် မ့မ့ၢ်လၢယၤအနွံန့ၣ် သုတဖျ့ဖးအနွံတဂ့ၤန့ၣ်လီၤနီၤ. ကဲ, မၤဒီးလၢအဆၢ 20 န့ၣ် ကစံးဝဲကကါလဲၣ်နီၤ. ထါပူၤထါဖီအဆၢ 20 န့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤနီၤ. ပူၤချၢၣ်ဒိၣ်ဧၢ ချၢၣ်ဒိၣ်ဧၢ, ဖီချၢၣ်ဒိၣ်ဧၢ ချၢၣ်ဒိၣ်ဧၢ, စဲအဂံၢ်စဲနွံကထၢ, စဲအဘိစဲနွံကထၢ, စဲလီၤဘၣ်ယွၤမိၢ်အချၢ, ယွၤမိၢ်ထိၣ်ဂဲၤခီၣ်ဒုးဒီးနီၤ. အဃိသတးန့ၣ် ထါဂၤဒုးခီပညီနၢ်ပၢၢ်ဘၣ်ယၤဒုးနီၤ. အဃိသတးန့ၣ် ကစးဝဲဒီးလၢအဆၢ 21 တဆၢ, 21 တဆၢန့ၣ် အဝဲစံးဝဲဒၣ်ဒ်လဲၣ်နီၤ. ထါပူၤထါဖီန့ၣ် 21 တဆၢန့ၣ် အဝဲတဲဝဲဒၣ်ဒ်လီၤ. ပူၤလၢကီၢ်ခံပူၤစၢ်ဘျုး, ဖီလၢကီၢ်ခံဖီစၢ်ဘျုး, ကူနံၣ်အဲၣ်ဒိးနံၣ်တိၤသူၣ်, ဆးဆ့အဲၣ်ဒိးဆ့တိၤသူၣ်, တအဲၣ်ဒိးပှၤ တအဲၣ်ပှၤလီၤကျိာ်ကဆူၣ်, အနံၣ်တိၤသူၣ်ကဘၣ်မူနီၤ. တၢ်တဆၢနာ်က့သ့ၣ်ညါခီပညီစ့ၢ်ကီးဘၣ်နီၤ. နာ်က့မိၢ်ပၢ်လၢအနၢ်ပၢၢ်ထါသ့ၣ်တဖၣ်ဒီး ကကနၢ်ပၢၢ်ဝဲဒၣ်လီၤနီၤ. လဲၤဒီးလၢ 22 ဆၢတဆၢနီၤနီၤ. 22 ဆၢတဆၢန့ၣ် အဝဲစံးဝဲဒၣ်ဒ်လီၤနီၤ. ယပူၤဟးဖျိးလၢမုၢ်စ့, ယဖီဟးဖျိးလၢမုၢ်စ့, အူလၢကွဲၤထူတဟဲက့ၤ, အူလၢကွဲၤစ့တဟဲက့ၤ, ပှီထီၣ်က့ၤကွဲၤဒိၣ်အပျ့ၤ, ယကွဲၤယခိၣ်ဒိၣ်အပှ့ၤနီၤ. တၢ်ဘျုးဒုး ခီပညီဆိဒီးကဲအီၤနီၤ. အဃိန့ၣ် ယပူၤဟးဖျိးလၢမုၢ်စ့, ယဖီဟးဖျိးလၢမုၢ်စ့နီၤ. အူလၢကွဲၤထူတဟဲက့ၤနီၤ, ပကိးက့ၤလၢကွဲၤထူ အကိးက့ၤလၢကွဲၤစ့တဟဲက့ၤဘၣ်. ဘၣ်ဆၣ်ဒီးအဝဲတဲဝဲဒၣ်လၢ ဘှီထီၣ်က့ၤကွဲၤဒိၣ်အပျ့ၤ, ယကွဲၤယခိၣ်ဒိၣ်အပှ့ၤနီၤ. သးကွဲၤန့ၣ် သးခိၣ်ဒိၣ်က့ၤအပှ့ၤရူၤလီၤနီၤ. ခီန့ၣ် ယနၢ်ပၢၢ်ခီပညီဘၣ် အိၣ်ဒီးယတဲကးကိးကလီၤ. ဒီးပကလဲၤစးလၢ 23 ဆၢတဆၢန့ၣ် အဝဲစံးဝဲဒၣ်ဒ်လဲၣ်နီၤ, ထါပူၤထါဖီအဆၢ 23 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤနီၤ. အဝဲစံးဝဲဒၣ်လၢ ပူထိၣ်ဒီးဂီၤထိၣ်ဒီးဂီၤ, ဖီထိၣ်ဒီးဂီၤထိၣ်ဒီးဂီၤ, မုၢ်ဆ့ၣ်ဆ့ၣ်လူၤအီၣ်ကိဖီ, မုၢ်ဟါဟါလူၤအီၣ်ကိဖီ, အခီၣ်မ့ၢ်ထွဲလီၤစူၤပျီ, ကွၢ်တိၤယၤ ယကွၢ်တိၤအီၤနီၤ. မ့ၢ်ခီပညီမုၢ်ဆ့ၣ်လီၤသၢနီၤ, နၢ်ပၢၢ်စ့ၢ်ကီးဘၣ် နာ်က့အိၣ်ဒၣ် ယဲဖးဒိၣ်တဆၢတဆၢကလီၤနီၤ. ဒီးပကလဲၤကဒီးအသီတဆၢလၢအမ့ၢ်ဝဲဒၣ် 24 ဆၢတဆၢန့ၣ်လီၤနီၤ. 24 ဆၢတဆၢန့ၣ် အဝဲစံးဝဲဒၣ်ဒ်လီၤနီၤ. ယပူၤခုၣ်ထံအလီၢ်လံ, ယဖီခုၣ်ထံအလီၢ်လံ, ဆဲးတံၢ်ယၤ ယဆဲးတံၢ်ဒံး, မၤတီယၤ ယမၤတီဒံး, ဆဲးတံၢ်မၤတီတခီအံၤ, မၤဒံးထိၣ်တွၤအီၣ်ချၢမံနီၤ. မုၢ်ကလီၤက့ၤလီၤနီၤ. တဆၢဒီးတဆၢန့ၣ် ထါပူၤထါဖီန့ၣ် တဆၢဒီးတဆၢန့ၣ် မုၢ်ကလီၤက့ၤလီၤ. နာ်က့ဒ်ယတနၢ်ပၢၢ်ဘၣ်, ယနၢ်ပၢၢ်ဒၣ်ယိယိလၢယတဲလီၤမုၢ်ကလီၤက့ၤလီၤနီၤ. ကဲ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  ပကမၤဒီးလၢအသီတယူၢ်လၢအမ့ၢ်ဝဲဒၣ် 25 ဆၢတဆၢန့ၣ်လီၤနီၤ. 25 ဆၢတဆၢလၢအဘၣ်ဃးဒီး ထါပူၤထါဖီန့ၣ် အဝဲဒိလီၤဝဲဒီး ကွဲးဝဲဒၣ်ဒ်န့ၣ်လီၤနီၤ. ပူၤတနၤဒ့တနၤဒ့, ဖီတနၤဒ့တနၤဒ့, အီၣ်မ့ၤအီၣ်ဒီးအပုၢ်ဒ့, အီထံအီဒီးအပုၢ်ဒ့, ထိၣ်ဘီထိၣ်ကီးဘီထိၣ်က့ၤ, အဲၣ်ပသးလီၤဖှၣ်တဂ့ၤနီၤ. ဝဲ ထါပူၤထါဖီန့ၣ် တဆၢဒီးတဆၢန့ၣ် အခီပညီမုၢ်ကလီၤဖးဒိၣ်လီၤနီၤ. လၢပမ့ၢ်နၢ်ပၢၢ်ဒုနီၤ ယၤဒုနၢ်ပၢၢ်ဘၣ်. နာ်က့လၢပမိၢ်ပၢ်ဖံဖုလၢအမၤထါဘၣ်နီၤ ဆိလၢပူၤကွံာ်လၢ အိၣ်ဒီးပတၢ်အိၣ်တၢ်ဆိးအလီၢ်ကျဲသ့ၣ်န့ၣ် အါတက့ၢ်ပှၤမၤလုၢ်ထါဒီး မၤလိာ်အသးယခီယခီဒီး ကမုာ်စ့ၢ်ကီးလီၤနီၤ ကမုာ်ထဲလဲၣ်ထဲလဲၣ်နီၤ. ဒီး ယဟဲတဲဝဲဒၣ်ထါပူၤထါဖီအဝဲန့ၣ် ယကမၤပတုာ်ဒီးဖဲဖဲအံၤလီၤနီၤ. ယကတဲဒၣ်တဆၢဖိတဆၢဖိယဲလီၤနီၤ. လၢခံဒီးအကဲယမိၢ်ယပၢ်လၢအကနၣ်ထါဝဲမုာ်န့ၣ် အိၣ်ခိးဒီးဒိကနၣ်တက့ၢ်. ဒီးထါသ့ၣ်လၢယတဲန့ၣ်အဝဲန့ၣ် ယဖးန့ၣ် အဝဲအသးထွဲန့ၣ်သီတလိၤက့ၤဘၣ် တပံးက့ၤဘၣ်အဃိသတးန့ၣ် ယကပာ်လီၤစ့ၢ်ကီးလၢ ယ Facebook ခံမ့ၢ်ဂ့ၤနီၤ ယကပာ်လီၤဒီးပှၤလၢအဲၣ်မ့ၢ်အဲၣ်ဒိးဟံးန့ၢ် ဒီးတဲအါထီၣ်က့ၤ တဲဃံတဲလၤက့ၤ ပာ်လီၤက့ၤဒီး တၢ်ဂီၤမူ video တခါတခါတ့ထီၣ်က့ၤ တၢ်ဂီၤထီၣ်ဖီ ယန့ၣ်န့ၣ် အကဲဝဲ မ့ၢ်စ့ၢ်ကီးတၢ်လၢအဂ့ၤတခါလီၤ. ပှၤကဖးဘၣ်ဝဲက့ၤ လၢပှၤလၢဟံးန့ၢ်ဘၣ်န့ၣ် ဒီးပှၤမၤတၢ်ဂီၤမူဖိန့ၣ်က့န့ၣ် တဲက့ၤအခီပညီယၤဒီး ပှၤလၢအတဲတံၢ်ကံၢ်တဲဝ့ၤတၢ်သ့နီၤ မ့ၢ်အံၤပျ့ၤသွဲးအတၢ်သ့ၣ်တဖၣ်န့ၣ် ပှၤလၢတဲမ့ၢ်သ့န့ၣ် ဟံးန့ၢ်ဖးဒီးတဲသကိး ဒ်သိး ပဖိပလံၤလၢခံတစိၤန့ၣ် ကသ့ၣ်ညါဝဲဒၣ်တစိၤဒီးတစိၤန့ၣ်လီၤ. ဒီးယတတဲအါလၢၤဘၣ် ယကမၤကတၢၢ်က့ၤဒၣ်ဖံဖံလီၤနီၤ. ပအိၣ်ခိးဒီးလၢခံတဘျီ လၢထါပူၤထါဖီအသီတဘျီန့ၣ်လီၤ. ခဲက့န့ၣ် ယကပာ်ပတုာ်ဒီးဖဲ 25 ဆၢတဆၢန့ၣ်လီၤ. ဆူမဲာ်ညါန့ၣ် ကဲကတဲကဒီးဝဲဒၣ် 26 ဆၢတဆၢန့ၣ်လီၤ. လၢခံကတၢၢ်န့ၣ် မ်တၢ်တံၤတၢ်တီကစၢ် ကစၢ်ယွၤန့ၣ်ကဆိၣ်ဂ့ၤ ယပှၤကလုာ်ကညီဖိ ကိးဒံနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်နီၤ.